နံၤလၢအဂ့ၤကဒီးတဘျီဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢဂံၢ်ဘါဒီး ပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, တၢ်မဟါတနၤ မဟါတခီဃီန့ၣ်ပှၤ ယအိၣ်ခိးကွၢ်လၢ်ဝဲဒၣ် ပှဲၤထိ ကိးဝဲဒၣ် one 170 လၢ ช่อง 7 Live TV အနီၣ်ဂံၢ်နွံ အတၢ်ထိ အဝဲအံၤခါအံၤကမ့ၢ်က့ၤဝဲဒၣ် တၢ်ပဲာ်ထံနီၤဖး တၢ်လၢအိၣ်ခိးကွၢ်ဒီးကွၢ်တဘျုးကူညါနၤ, အမုာ်ဒီးအမုာ်ကိးကူဒဲးလီၤ. တၢ်လၢ ယဆိကမိၣ်လၢဒီပုၢ်ဝဲၢ်ကညီဖိဆၢမုၢ်လၢ်ဒီးဟ့ၣ်ဂံၢ်ဘါန့ၣ် ကမ့ၢ်ဝဲဒၣ်ခွံကူတကူလၢ အမ့ၢ်ဝဲ စဲးကစး ဘၣ်သဂၢၢ်ဒီးစီၤလ့းအူ ဒီး ပကတဲဒ်လဲၣ်, တၢ်လၢစီၤလ့းအူန့ၣ် ယုၢ်ဝဲအမံၤလၢ ဘူရူးလ့း တဲမးဃံပှံၤ အညၣ်ပှံၤအကိာ်မး မ့ၢ်ဝဲတဂၤန့ၣ် တတူၢ်ဆူၣ်တၢ်ဘၣ်, အနံၣ်အါတဂၤလိာ်သးမး မ့မ့ၢ်စီၤလ့းအူဒီး ညါဘီတက့ၢ် 33 နံၣ်, အါတဂၤလိာ်သး တအါနံၣ်ဘၣ်, ဒီးအနီၢ်ဖုၣ်ထီန့ၣ် ဘၣ်လိာ်သးမဲာ်လီၤ. ဒီးပှၤခံဂၤန့ၣ် ပက့ၤကွၢ်က့ၤအ background အတၢ်အိၣ်မူ လီၤပလိာ်လိာ်သး, စီၤလ့းအူဒီးစဲးကစး, အဝဲတမ့ၢ်ပှၤလၢအအိၣ်ဒီးတၢ်ကဲဒိၣ်ကဲထီဘၣ်, ဒီးတမ့ၢ်ပှၤလၢအအိၣ်ဒီးတၢ်ပာ်ထီၣ်ထီသးဘၣ်, တမ့ၢ်ပှၤလၢအအိၣ်ဒီးတၢ်မၤနၢၤအီၣ်ဃီပှၤလၢအခိၣ်ဃၢၤဘၣ်. မ့မ့ၢ်တခီ အဝဲသ့ၣ်ခံဂၤလၢာ်န့ၣ် အိၣ်ဒီးသး အိၣ်ဒီးတၢ်အဲၣ် လၢပှၤလၢအလိၣ်ဘၣ်တၢ်မၤစၢၤန့ၣ် အဝဲဒၣ်မၤစၢၤဝဲခံဂၤလၢာ်န့ၣ်လီၤ. တၢ်ထိတဘျီအံၤန့ၣ် မ့မ့ၢ်လၢယတၢ်ထံၣ် ယတၢ်ပဲာ်ထံနီၤဖး အဝဲဒၣ် ထိဝဲလၢတၢ်န့ၣ်ဘျုးအဖီခိၣ် တၢ်ထိတဘျီညါကဲထီၣ်သး ထိလၢတၢ်န့ၣ်ဘျုးအဖီခိၣ်, ဒီပုၢ်ဝဲၢ်ကနၣ်သ့လီၤ, ယတမ့ၢ်တဲဒ်အံၤ, နာ်က့ ပတတဲဆါနီတကပၤဘၣ်, မ့ၢ်တၢ်လၢအဂ့ၤလီၤ. မ့ၢ်ကဲဘျုးသၢပျၢၤဒီးပသးခုအိၣ်စၢၤပယူၤထီၣ်ထီ, ဘၣ်မနုၤလဲၣ် တၢ်မုၢ်ကျိၤဝဲၤကွာ်တၢ်ဖံးအီၣ်မၤအီၣ်အကျိၤတကျိၤတကျိၤန့ၣ် အတဒ်သိးဘၣ်, အတဒ်သိးဘၣ်. ဒ်သိးပတဲတၢ်ကစီၣ်အံၤ ဒီပုၢ်ဝဲၢ်ကွၢ်ပှၤဒီး ကဲထီၣ်ဝဲတၢ်ဘျုးတၢ်ဖှိၣ်လၢပဂီၢ်, ဒီးပှၤထိအီၤတဒူၣ်န့ၣ် နးဒိၣ်မးလီၤ. ဘၣ်တူၢ်ဆါအသး, ဘၣ်ကၠီၤလိအသး ဘၣ်လီၤကိၢ်ပၢၤကနံၤဒီး ထီၣ်လၢတၢ်မဲာ်ညါန့ၣ် ပှၤကိးဃါဒီးအိၣ်, အသရၣ်ဒူဒီးအိၣ်, အမျိုးလၢမျိုးတချုးထီၣ်ထိဘၣ်, ထီၣ်ထိဝံၤဟဲက့ၤလီၤန့ၣ် ဘၣ်တၢ်ဘူလံၣ်ကဒီးဖဲန့ၣ်နီၤ, ဒီဒူၣ်ဒီထၢလၢအသနၢၣ် ပှၤထိဖိအသနၢၣ်ဒၣ်အဝဲ လၢပတသ့ၣ်ညါဘၣ်. ဘၣ်ဆၣ်သနာ်က့နီၤ မဟါတခီ စီၤလ့အူဒီး စ့းကစး အတၢ်ဘၣ်သဂၢၢ်လိာ်သး ထိလိာ်သးလၢ ဝါလူဖံနံန့ၣ် ဖျါခံဖျါလၤ မ့ၢ်နီၤ ဖျါခံဖျါလၤခံကပၤလၢာ်လီၤ. ဒီးတၢ်လၢယပဲာ်ထံနီၤဖးန့ၣ် စီၤလ့အူတမၤဝဲဒၣ်နီၢ်ကီၢ်ဘၣ်, ထိဝဲယိယိဖိလီၤ. အနီၢ်ကီၢ်န့ၣ် စီၤလ့အူတိပှၤလၢအဆူၣ်နီၣ်အကိၤနီၣ် အိၣ်ဒီဒူၣ်ဒီထၢ, ဘၣ်ဆၣ်သနာ်က့ တၢ်ထိတဘျီညါအံၤ ပတဲမးထိလၢတၢ်န့ၣ်ဘျုးအဖီခိၣ်, ပသးထီၣ်တသ့ဘၣ်. မ့မ့ၢ်လၢ အမ့ၢ်ဧါတမ့ၢ်ဧါသ့ၣ်ညါဘၣ် တၢ်လၢတၢ်ပဲာ်ထံနီၤဖးန့ၣ် ယကွၢ်န့ၣ် ဖျါဝဲဒၣ်ဒ်န့ၣ်, စီၤလ့အူ မ့ၢ်ဂီၤတပှၢ်တၢၢ် မ့ၢ်မၤတပှၢ်တၢၢ်န့ၣ် တမ့ၢ်လၢ စ့းစးတူၢ်ကကဲဘၣ်. အဝဲခံဂၤန့ၣ် မၤသးဒ်သိးလၢအဝဲသ့ၣ်အဲၣ်လိာ်သး, ပှၤထိတကိးကိးပှၤထိန့ၣ် ပကိးဝဲ อาชีพ နီၤ မုၢ်ကျိၤဝဲၤကွာ်ဒ်သိးသိး တၢ်ဖံးတၢ်မၤဒ်သိး အဝဲသ့ၣ်နၢ်ပၢၢ်လိာ်အသးန့ၣ်လီၤ. တၢ်ထိတဘျီညါအံၤနီၤ ပာ်ဖျါထီၣ်ဝဲဒၣ် ဒုးန့ၢ်ပှၤလၢ အဝဲ ထိဝဲပှဲၤထီၣ်ဝဲဒၣ်သၢရီညါ ဒီးစ့းကစးန့ၣ် နၢၤဝဲဒၣ်လၢအမး, စီၤလ့အူတဂုာ်ဘၣ်, စ့းစးဒီးတမၤပသံးက့ဘၣ် ပကွၢ်ထံထံန့ၣ် နာ်က့ ကုၢ်ဝဲတပှၢ်တၢၢ်, တၢ်ဝဲပဘၣ်နၢ်ပၢၢ်လၢ promoter နီၤ ပှၤလၢအဒုးအိၣ်ထီၣ်တၢ်ထိဝဲအံၤန့ၣ် ပဘၣ်နၢ်ပၢၢ်က့ၤလၢတၢ်ခဲလၢာ်ခဲဆ့န့ၣ် အိၣ်ဒီးတၢ်တၤကျိၣ်တၤစ့လၢအကိးညါပူၤသ့ၣ်တဖၣ် ပတပာ်ကမၣ်ပှၤ ဝဲပမ့ၢ်ပှၤကွၢ်တၢ်ဖိ တကျၢၤသူၣ်ကျၢၤသးဘၣ် ဘၣ်ဆၣ်သနာ်က့ ပတပာ်ကမၣ်ပှၤနီတဂၤဘၣ်. ဒီးနကွၢ်လၢတကျၢၤသးနၤဘၣ် နထီၣ်ဝဲလၢပှၤလီၢ်မး ပှၤထဲးနခီၣ်ဒ့ကီနထံၣ် နကိးတကဲဘၣ် နကတူၢ်ဆူလီၤ. ဒ်သိးပှၤထူဖီလိန့ၣ် နကွၢ်လၢအတကြၢးလၢကထူဒ်န့ၣ် တဲာ်ဒ်န့ၣ် ကစံၣ်ဒ်န့ၣ် ကဆှၢပီလိဒ်န့ၣ် နဝၢ်လီၤတပှၢ်တၢၢ်နမၤတၢ်တသ့နီတမံၤဘၣ်. အဝဲဒၣ်အံၤ ယဲဒၣ်ယတၢ်ပဲာ်ထံနီၤဖးန့ၣ် ယသးခုလၢ အဝဲဒၣ် စီၤလ့အူမ့ၢ်ဂ့ၤဒီး စ့းကစးမ့ၢ်ဂ့ၤ ဒိးန့ၢ်ဘၣ်တၢ်ဘျုးတၢ်ဖှိၣ် bonus ဒုးတသဲးဖးဘၣ်မး တန့ၢ်ဘၣ် bonus န့ၣ် ဘၣ်ဆၣ်သနာ်က့နီၤ အဝဲဒၣ်ဒိးန့ၢ်ဝဲတၢ်ဘျုးတၢ်ဖှိၣ်န့ၣ်လီၤ. အဝဲဒၣ်အံၤ အမ့ၢ်ဝဲဒၣ်မုၢ်ကျိၤဝဲၤကွာ်တၢ်ဖံးအီၣ်မၤအီၣ်အကျိၤအဂ့ၤလီၤ. ပကွၢ်ဃံလၤဖျါဂ့ၤဒိၣ်မးနီၤ. တၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဒီးအတၢ်ဘျၢ, အိၣ်ဝဲဒၣ်ဒီးအတၢ်ခူသူၣ်, အိၣ်ဝဲဒၣ်ဒီး အတၢ် တဲမၤဒ်န့ၣ်နီၤ. မ့ၢ်တဲယၤန့ၣ် ဒီပုၢ်ဝဲၢ်နၢ်ပၢၢ်လီၤ. တမီၢ်စ့းကစးန့ၣ် တနီၤစီၤလ့အူအစုခိၣ်သၣ်ဘၣ် လၢယတၢ်ပဲာ်ထံနီၤဖး တနီၤစီၤလ့အူအစုခိၣ်သၣ်ဘၣ်. ကနၤ ထံဆး ဘၣ်ဆၣ်နာ်က့ပကွၢ် အဝဲန့ၣ်ဂ့ၤလၢခီၣ် အဆူၣ်လၢခီၣ်ဒီးတဲာ်ဒီးထံးဒီးစုနၢ်ခံ စီၤလ့အူခီဒုးပှ့ၤယဲနီၤ တကျါယဲ ဒီးယကတဲမးလၢ လီၣ်ဖျါထီၣ်တၢ်သးခုလၢစီၤလ့အူဒီးစ့းကစးအတၢ်ထိတဘျီညါ သးခုအိၣ်စၢၤအဝဲသ့ၣ်, အဝဲန့ၣ်မ့ၢ်ယတၢ်ပဲာ်ထံနီၤဖး, သးခုအိၣ်စၢၤအဝဲသ့ၣ်လၢတၢ်မနုၤအဃိလဲၣ်ဒုး ဒိးန့ၢ်တၢ်ဘျုးတၢ်ဖှိၣ်အဃိ ဂ့ၤလီၤ ဂ့ၤကနၤလီၤ. အဝဲဒၣ်န့ၣ် အကြၢးဝဲဘၣ်ဝဲလီၤနီၤ, မ့ၢ်မုၢ်ကျိၤဝဲၤကွာ်တခါ ကတဲမးဒ်န့ၣ်နီၤ, ယတတဲအါလၢၤဘၣ်နီၤ, စံးဘျုးဒီပုၢ်ဝဲၢ်ဒီး comment သ့နီၤ, ယတၢ်ပဲာ်ထံနီၤဖး မ့ၢ်အမၤသးဒ်လဲၣ်, မ့ၢ်အဘၣ်တဘၣ် ဘၣ်ဒီပုၢ်ဝဲၢ်နၢ်ယၤ တဘၣ်ဒီပုၢ်ဝဲၢ်နၢ်ဘၣ်နီၤ, အိၣ်ဆူၣ်အိၣ်ချ့လဲၤထီၣ်လဲၤထီပူၤဒုၣ်ပူၤဒါ, ဒီးဆၢဂ့ၤဆၢဝါ စီၤလ့အူ ဒီးစ့းကစးစ့ၢ်ကီးလၢ ကကျဲးစၢးလၢတၢ်လဲၤထီၣ်လဲၤထီခါဆူညါ လၢဟံၣ်ဖိဃီဖိအဂီၢ်တကးဒံးဘၣ် ဒီး န့ၢ်မၤစၢၤဘၣ်ဒီးပှၤလၢအခိၣ်ဃၢၤသ့ၣ်တဖၣ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါ.